လၢအဂ့ၤ, ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်တဂီၤညါ ယဟံးန့ၢ်တၢ်ကစီၣ်လၢ R2K အတၢ်ကစီၣ်တခါ, တဟံးန့ၢ်ဘၣ်တၢ်ကစီၣ်တခါအံၤဘၣ် ဖးယံာ်လံ, ခီဖျိဟဲသးလၢ တၢ်ကစီၣ်န့ၣ်ဒီး လၢသူမှဲကၢၢ်ခိၣ်အတၢ်ဂ့ၢ်တၢ်ကျိၤအါတစဲးဖိ တခီညါဒီးလီၤကယၤထီၣ်တစဲးအဃိသတးဒီး ကဟံးန့ၢ်ဂုာ်တၢ်ကစီၣ်လၢအဂုၤအဂၤသ့ၣ်တဖၣ် ဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. R2K အတၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်အခိၣ်တီကကအံၤ တဲဝဲသုးကီၣ်ကးအသုး ဆှၢပာ်တူရကံ drone အခိၣ် 800 ဘျဲၣ် ဆူကီၢ်ဆၣ်ကီးတရံးဟီၣ်ကဝီၤအပူၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲပယီၤသုးန့ၣ်ဒီး အဝဲဆှၢဃီၤဝဲဒၣ် drone သ့ၣ်တဖၣ်အခိၣ် 800 ဘျဲၣ်, drone သ့ၣ်တဖၣ်မ့ၢ်ဝဲဒၣ် drone ဟဲလၢတူရကံအကီၢ် ဟဲပာ်ဝဲဒၣ်လၢကီးတရံးကီၢ်ဆၣ်အဟီၣ်ကဝီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးယဆိကမိၣ်သး မ့မ့ၢ်ဘၣ်ဖုးတၢ်မ့ၢ်တၢ်တီနီၢ်ကီၢ်သၢပျၢၤန့ၣ်ဒုး ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါလၢပကြၢးဘၣ်ပာ်သူၣ်ပာ်သးနၤဧၢ, drone အဘ့ၣ် 800 ဘျဲၣ်န့ၣ်ဒုး ယဆိကမိၣ်သးတမ့ၢ်လၢကဟဲယိၤကွၢ်ဂုာ်ပှၤဖိသၣ်ဒ်သိးဒီးယိၤမၤဝဲဒၣ် ပှၤဖိသၣ်မုၢ်နံၤဘၣ်, အတၢ်န့ၣ်ဒုးကသူဝဲဒၣ်လၢဒုးယၤတကပၤလီၤ. မ့ၢ်တၢ်ကစီၣ်တခါလၢပကဘၣ်ပာ်သူၣ်ပာ်သး ဒီးယဆိကမိၣ်သးလၢပသိၣ်ဒူသ့ၣ်တဖၣ်သနာ်က့အသုဝဲ ကအိၣ် ပကတဲဒ်လဲၣ် အိၣ်ပလီၢ်သး ဒီးကကွၢ်ထံကွၢ်ဆးတၢ်ဂ့ၢ်တၢ်ကျိၤတခါအံၤ ဒၣ်ခီ, ယဆိကမိၣ်သးအဝဲကဘၣ်မၤဝဲဒၣ်ဒ်လဲၣ်ဒုးတယာ်ဝဲဒၣ်ဘၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ February 25 သီ 2025 ဖဲမဟါတနံၤန့ၣ်လီၤ. တၢ်ကစီၣ်ခိၣ်တီဖးလၢ်ကွဲးဝဲသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ, သုးကီၣ်ကးအသုးကမၤဝဲဒုးယၤရဲၣ်ကျဲၤတဖၣ်အဂီၢ် ဆှၢပာ်တူရကံ drone အခိၣ် 800 ဘျဲၣ်ဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပျၢ်ယၤ ကီးတရံးကီၢ်ဆၣ်အပူၤအဂ့ၢ် သုးဂ့ၢ်ဝီ သုးဂ့ၢ်ဝီဂံၢ်ထံးတၢ်ကစီၣ်တဖၣ်စံးဝဲန့ၣ်လီၤ. ဂံၢ်ခီၣ်ထံးတၢ်ကစီၣ်တဖၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်လၢသုးတကပၤ ယဆိကမိၣ်သးဒ်သိးယတဲန့ၣ်လီၤ အသုဝဲသ့ၣ်တဖၣ်လၢကထံၣ်ဒီးကသ့ၣ်ညါဝဲဒၣ်လံ ပယီၤသုးသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ဟဲဆှၢဝဲဒၣ်န့ၣ်ဒုးဒ်သိးယတဲန့ၣ်လီၤ. လၢဒူပျၢ်ယၤကီၢ်ရ့ၣ်လၢကီးတရံးတကပၤ ယဆိကမိၣ်သးဖဲအဝဲ သုးခိၣ်ဒးဘီဒီးအပှၤသ့ၣ်တဖၣ်အတၢ်လီၢ်လီၤ ယဆိကမိၣ်ဒ်န့ၣ် အတၢ်တိာ်ပာ်ဒုး ယဆိကမိၣ်သး drone ဘ့ၣ် 800 ညါဒုး တၢ်တိာ်ပာ်ဖးဒိၣ်တခါညါလီၤ. အမ့ၢ်တၢ်ကမၤသးဒ်လဲၣ်ဒုး ပတဲတဘၣ်ဘၣ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ် တၢ်ဘံၣ်တၢ်ဘၢအဂီၢ် သုးကီၣ်ကးအသုးတဖၣ် ကွၢ်ဟုၣ်ကွၢ်စူၣ်တၢ်ဒီး drone တဖၣ် လၢကီးတရံးကီၢ်ဆၣ်အဃၢၤဝးဝးဖဲ ဟါ 5 နၣ်ရံၣ် တုၤလၢဂီၤ 4 နၣ်ရံၣ်ဆၢကတီၢ်အသိး နဘူး 547 သုးစ့ၢ်ကီး ကွၢ်ဟုၣ်ကွၢ်စူၣ်တၢ်ဒီး drone တဖၣ်တုၤဂီၤ 2 နၣ်ရံၣ်အဂ့ၢ်စံးဝဲန့ၣ်လီၤ. မ့မ့ၢ်လၢပယီၤသုးန့ၣ်ဒုး ပနၢ်ပၢၢ်ဒၣ်ကိးလၢနဘူးတခါအံၤ မ့ၢ်ဖဲလဲၣ်တဒူၣ်လဲၣ်နၤ 547 အအံၤတဒူၣ်နာ်က့ တဲဝဲဒၣ်ဟးကွၢ်ဟုၣ်ကွၢ်စူၣ်တၢ်ဒီး drone စ့ၢ်ကီး တဲဝဲဒၣ်တုၤလၢဂီၤခီ 2 နၣ်ရံၣ်စ့ၢ်ကီးန့ၣ်လီၤ. တဲဝဲဒၣ် အသုဝဲသ့ၣ်တဖၣ်န့ၣ် ဟးဆှၣ်တၢ် ဟးဆှၣ်တၢ် မ့ၢ်ဝံၤဘျီန့ၣ်ဒုး ယဆိကမိၣ်သးတၢ်တိာ်ပာ်ကအိၣ်တခါခါဒၣ်ဃီ ဟးဆှၣ်တၢ်ဒုးတမ့ၢ်လၢကဟးကလီဘၣ်. အဃိန့ၣ်ဒုး အဝဲအံၤအိၣ်က့ၤဒၣ်လၢပကဘၣ်ပာ်သူၣ်ပာ်သးက့ၤလီၤ. မ့ၢ်တၢ်ကကဲထီၣ်ဒ်လဲၣ်ပတဲတဘၣ်ဘၣ် ဒီးဒ်သိးဒီးပသ့ၣ်ညါအသိးလီၤ တၢ်စးထီၣ်ယီၤထီၣ်လံ ဒီးကဆၢလီၤကဒါတဘျီလီၤ. ဘၣ်ယၤဖဲအံၤလီၤ ဘူးထီၣ်ဖဲလါ ဖဲတၢ်ကိၢ်ခါအံၤလီၤ. လၢ အောင်ဇေယျ အသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါကကအံၤ သုးကီၣ်ကးအသုးဒီးတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤ တၢ်ဒုးဆူၣ်ထီၣ်ဖဲအ့ရှါကျဲမုၢ်အဖီခိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်တကပၤန့ၣ်ဒုး ပနၢ်ဟူတၢ်သီၣ်တၢ်သဲထီဘိလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ပတသ့ၣ်ညါက့ဘၣ်ဒီး မ့ၢ်အသီၣ်ဖဲလဲၣ်တတီၤဖဲလဲၣ်တတီၤ ဒုးယဆိကမိၣ်သးတၢ်ဟီၣ်ကဝီၤဖဲန့ၣ်လဲၣ်က့ၤ မ့ၢ်တသီၣ်တတီၤသီတတီၤလီၤ. ကွဲးကဒီးဝဲဒၣ်ဒ်အံၤ ဒ်န့ၣ်အသိး ဖဲလါ February 22 သီအနံၤန့ၣ် တၢ်ဒုးကဲထီၣ်သးလၢစွ့ကၠဲၣ်မ့ၣ် ဒီးထးမ့ၣ်ကိ လၢအိၣ်ကီးတရံးကီၢ်ဆၣ်ပူၤဝံၤ တၢ်ပၢၢ်ဆၢသုးတပၤစ့ၢ်ကီး ခးစၢၤဝဲဒၣ် လၢကျိဖးဒိၣ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ. တကးဘၣ် တၢ်ဘၣ်သဂၢၢ်ခးလိာ်သးတဖၣ်စ့ၢ်ကီး အိၣ်ထီၣ်ဝဲဒၣ်လၢတတၢ်ကူတပၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ဒုးကဲထီၣ်လၢတၢ်လီၢ်တဘျုးတီၤညါ တၢ်လီၢ်တၢ်ကျဲသ့ၣ်တဖၣ် ယတနၢ်ဟူဘၣ် အမံၤဘၣ်နၤ, ဘၣ်ဆၣ်သနာ်က့ဒီး ယဆိကမိၣ်သးကအိၣ်လၢဟီၣ်ကဝီၤဖဲဖဲန့ၣ်န့ၣ်လီၤ. တၢ်တမ့ၢ်လၢ ပအိၣ်လီၢ်ကဝီၤဖဲန့ၣ်ဘၣ်, တမ့ၢ်လၢယအိၣ်လီၢ်ကဝီၤဖဲန့ၣ်ဘၣ်ဒီး ယလဲၤတတုၤခဲလၢာ်က့ဘၣ်အဃိသတးဒီး ယတသ့ၣ်ညါဘၣ်ဒီးတကမၣ်ဘၣ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ် သုးကီၣ်ကး အောင်ဇေယျသုးကျိၤ ဟဲထီၣ်သုးကျိၤတဖၣ် ဖဲအ့ရှါကျဲမုၢ်အဆၢကတီၢ် အသိလ့ၣ်ဘၣ်ဟးဂီၤကွံာ်ခဲလၢာ် ပာ်ဖှိၣ် 14 ခိၣ်ဝံၤ ဖဲလါ February 22 သီအနံၤန့ၣ် သုးကီၣ်ကးအသုးဂံၢ်ဘါအိၣ် 70 က့ၤဆှၢဝဲသိလ့ၣ်ဟးဂီၤတဖၣ်ဆူ ဖၣ်အၣ်တကပၤ အဆၢကတီၢ် BGF သိလ့ၣ်ခံခိၣ်ဟံးန့ၢ်တၢ်ဘံၣ်တၢ်ဘၢအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ် ပယီၤလၢအဟဲဟူးဂဲၤဝဲဒၣ်လၢ အောင်ဇေယျ သုးတၢ်တိာ်ကျဲၤလၢဟီၣ်ကဝီၤဖဲ သုးက့ဃုတကပၤန့ၣ်ဒီး တဲဝဲဒၣ်လၢအကါန့ၣ် ဟးဂီၤဝဲဒၣ်ခဲလၢာ် 14 ခိၣ်, ဒီးဖဲ 22 သီဖဲအပူၤကွံာ်န့ၣ် တဲဝဲဒၣ်အကါသ့ၣ်တဖၣ်န့ၣ်ဒီး က့ၤဆှၢကဒါက့ၤဝဲလၢဖၣ်အၣ်, ဒီးက့ၤဆှၢဝဲဒၣ်ခါဒီး သုးက့ၤဆှၢတၢ်အါအါဂီၢ်ဂီၢ်န့ၣ် အဂၤ 70 ညါနၤ, ဒီးဖဲန့ၣ်န့ၣ် တဲဝဲဒၣ်လၢ BGF န့ၣ် အကါခံခိၣ် ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ အိၣ်ဒၣ်တၢ်လၢမၤဝံၤတၢ်မ့ၢ်တၢ်လီၤ. ယဆိကမိၣ်သးပှၤဂၤ 70 န့ၣ် လဲၤဟံးန့ၢ်တၢ်ဘံၣ်တၢ်ဘၢကါခံခိၣ်ဘျီဒုးတၢ် တမ့ၢ်လၢအပှဲၤထီၣ်အပီၤဘၣ် ယဆိကမိၣ်သးနီၤ အိၣ်ဒၣ်တၢ်လၢ ကဲထီၣ်တၢ်ပာ်ဖျါတၢ်ပနီၣ်တခါလၢမၤသကိးတၢ် တၢ်မ့ၢ်သီၣ်ထီၣ်ဃ့ပှၤဘၣ်ထံးန့ၣ်အိၣ်ပယီၤလီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ လၢန့ၣ်အမဲာ်ညါ ဖဲ February 22 သီအနံၤ ဂီၤအဆၢကတီၢ်စ့ၢ်ကီး သုးကီၣ်ကးအသုးလၢအိၣ်ဖဲ ကၠဲးဒိဝ့ၢ် 545 သုးဂံၢ်ဘါအိၣ် 40 ဃၣ်ဃၣ် သုးသိလ့ၣ်ခံခိၣ်ဟဲထီၣ်ဝဲဒၣ်ဖဲ အကံသဝီကျဲ ဒီးလဲၤထီၣ်ဆူဝ့ၢ်ကီးတရံးတကပၤအဂ့ၢ် သုးဂ့ၢ်ဝီဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အဝဲန့ၣ်ဒီးပာ်ဖျါထီၣ်စ့ၢ်ကီးဝဲတဲဝဲဒၣ်တနံၤဃီအတီၢ်ပူၤန့ၣ်လီၤ. ဖဲ 22 သီန့ၣ်ဒီး ဂီၤခီအဆၢကတီၢ်န့ၣ် တဲဝဲဒၣ်ပယီၤအသုးနီၣ်ဂံၢ်ကိးဝဲဒၣ် 545 န့ၣ်ဒီး အဂံၢ်ဘါအိၣ်ဝဲဒၣ်အဂၤ 40 ဟဲဒိးဝဲဒၣ်ကါခံခိၣ် ဟဲထီၣ်ဝဲဒၣ်လၢကီးတရံးတကပၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်လၢထံလီၢ်ကီၢ်ပူၤ လၢသုးက့နီၣ်ဂံၢ်ဃုတကပၤ တၢ်ဟူးတၢ်ဂဲၤတၢ်ကစီၣ်သ့ၣ်တဖၣ်န့ၣ်လီၤ. တမံၤဂ့ၤတလၢ်ဂ့ၤ ယဆိကမိၣ်သး တၢ်လၢပဘၣ်ပာ်သူၣ်ပာ်သးန့ၣ်ဒုး လၢ drone အဘ့ၣ် 800 ဘျဲၣ်တခါန့ၣ်ဒီး မ့ၢ်တၢ်တခါန့ၣ် မ့ၢ်တၢ်လီၤဘၣ်ယိၣ်လီၤ. Drone န့ၣ်ဒုး ယဆိကမိၣ်သး တမ့ၢ် drone လၢဟးယူၤဒိတၢ်ဂီၤမူ ဟးယူၤပျီၣ်ဒီးယၤန့ၣ်ဒုးတမ့ၢ်ဘၣ် ယဆိကမိၣ် ကမ့ၢ် drone လၢဘၣ်တၢ်သူဝဲဒၣ်လၢဒုးယၤတကပၤလီၤ. အဝဲန့ၣ်ဒုး ယဆိကမိၣ်သး ကမၤတၢ်တမံၤလီၤ. တမံၤဂ့ၤတလၢ်ဂ့ၤဒီး ပဆၢမုၢ်လၢ်လၢ အဝဲဒၣ်ယွၤ ကအိၣ်သူအိၣ်ပိၤက့ၤ ပသိၣ်ဒူသ့ၣ်တဖၣ် လၢတၢ်ဒုးတၢ်ယၤပူၤ ပကအိၣ်ဒီးတၢ်မၤနၢၤ ပတဲလိၤလိၤလီၤ. ပဆၢမုၢ်လၢ်ကန့ၣ်လီၤ. ဘၣ်မနုၤအဃိသတးလဲၣ် တၢ်လၢဒုၣ်ဒါပယီၤန့ၣ် တၢ်ပသ့ၣ်ညါတၢ်လီၤ. ပှၤသ့ၣ်တဖၣ်န့ၣ် တမ့ၢ်လၢ အကဘၣ်သးရ့ပှၤလၢတၢ်အဲၣ်တၢ်ကွံဘၣ်. အမ့ၢ်မၤပှၤလၢတၢ်အဲၣ်တၢ်ကွံန့ၣ် ဆိကမိၣ်သးတၢ်ဒုးတၢ်ယၤတကဲထီၣ်သးဖးထီဖးယွဲၢ်ကါအံၤဘၣ်. ဟဲသးခီဖျိလၢအသူဝဲသ့ၣ်တဖၣ်န့ၣ် အဲၣ်ဒိးမၤနၢၤအိၣ်ဃိတၢ်တီတီတမံၤလီၤ. အဃိသတးဒီးန့ၣ်ဒီး ရ့ပှၤလၢတၢ်အဲၣ်တၢ်ကွံတသ့ဘၣ်, ဘၣ်သးမၤနၢၤအီၣ်ပှၤန့ၣ်လီၤ. ကဲ, အဝဲအံၤမ့ၢ်ဝဲဒၣ် R2K အတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.